ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်, အိၣ်ဒီးအတၢ်သဘျ့ အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ် ကမျၢၢ်လၢတၢ်ဂ့ၢ်ခံခါ, တၢ်ဂ့ၢ်တၢတခါန့ၣ်ဘၣ်ဃးဒီး BGF သုးခိၣ်ဆ့သူၣ်သ့ၣ်အတၢ်ဂ့ၢ်, ဒီးတၢ်ဂ့ၢ်ခံခါတခါခါန့ၣ် ဘၣ်ဃးဒီး KTLA ကီၢ်သူလ့ၤသုးမုၢ်ဒိၣ်အတၢ်ဂ့ၢ်, ဒီးတၢတၢခါန့ၣ် ယကလဲၤဆိဝဲဒၣ်လၢ အဝဲန့ၣ် BGF အဝဲန့ၣ်သုးခိၣ်ဆ့သူၣ်အတၢ်ဂ့ၢ်, ဒီးတချုးလၢ အဝဲန့ၣ်ယလဲၤလၢတၢ်ဂ့ၢ်တၢ်ကျိၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ, ပှၤလၢအဲၣ်တၢ်မ့ၢ်တၢ်တီဒီးလီၢ်ကီထံလီၢ်ကီကီၢ်သ့ၣ်တဖၣ်လၢ ကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ် အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတၢ်ဂ့ၢ်တၢတခါခါန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး BGF အတၢ်ဂ့ၢ်လၢပသ့ၣ်ညါအီၤလၢသုးခိၣ်ဆ့သူၣ်သ့ၣ်အတၢ်ဂ့ၢ်, ဘၣ်ထွဲဘၣ်ဃးလိာ်သးဒီးတၢ်မၤသကိးတၢ်ဒီး အဝဲန့ၣ် mafia အဝဲန့ၣ် ပှၤလၢအမၤဝဲဒၣ်မုၢ်ကျိၤဝဲၤကွာ်လၢအတဖိးသဲစးဘၣ်သ့ၣ်တဖၣ် လၢထံဂုၤကီၢ်ဂၤဟံးထီၣ်ဝဲဂ့ၢ်ဝီသ့ၣ်တဖၣ်န့ၣ် ကမျၢၢ်ပှၤဒိကနၣ်တၢ်ဖိတနီၤနီၤခီန့ၣ် ဟဲသံကွၢ်ထီၣ်ဝဲဒၣ်အိၣ်ဒ်အံၤ, အဝဲန့ၣ်န့ၣ် ပှၤမ့ၢ်ဖီၣ်သုးခိၣ်ဆ့သူၣ်သၢပျၢၤန့ၣ် ပှၤကဖီၣ်အီၤအကျိၤအကျဲဒ်လဲၣ်ဒီး မ့တမ့ၢ်ဘၣ်ခီန့ၣ် ပှၤတနီၤနီၤခီန့ၣ် ပဲာ်ထံနီၤဖးဝဲဒၣ်လၢ တုၤလၢထံဂၤကီၢ်ဂၤဟံးထီၣ်ဂ့ၢ်ဝီဒ်အံၤန့ၣ်မ့ၢ် သုးခိၣ်ဆ့သူၣ်သ့ၣ်ခီန့ၣ် ကမၤဝဲဒ်လဲၣ်, မ့ၢ်အဝဲန့ၣ် ကဃ့ပူၤဖျဲးအသး, မ့တမ့ၢ်ဘၣ်ခီန့ၣ် ကဒိးဖီၣ်အသး, မ့တမ့ၢ်ဘၣ်ခီန့ၣ် ကမၤတၢ်တမံၤမံၤခီ ကမျၢၢ်ဒီးထံဖိကီၢ်ဖိတနီၤနီၤခီန့ၣ် ပဲာ်ထံနီၤဖးဝဲဒၣ်ဒ်န့ၣ် ဒီးတၢ်တခါအံၤဒ်လီၤပဲာ်ထံနီၤဖးစ့ၢ်ကီးလီၤ. ဒီးမ့မ့ၢ်လၢယၤတဂၤယတၢ်ထံၣ်ဒီးယတၢ် အဝဲန့ၣ် ပဲာ်ထံနီၤဖးခီန့ၣ် ကမ့ၢ်ဝဲဒ်အံၤ, သုးခိၣ်ဆ့သူၣ်ဒ်ယနာ်လၢအတဃ့ဘၣ် ဒီးယနာ်လၢအတဒိးဖီၣ်သးဘၣ်. မ့ၢ်ဒိးဖီၣ်သးသၢပျၢၤခီဒုန့ၣ်ဒီး အဝဲန့ၣ် ပှၤကပာ်ဝဲဒၣ်ဒီဒူၣ်ဒီထၢ, သုးခိၣ်ဆ့သူၣ်မ့ၢ်ဘၣ်ဖီၣ် သုးခိၣ်ဆ့သူၣ်ဒီးအသကိး လၢပသ့ၣ်ညါအီၤလၢ သုးခိၣ်မီၤသိး ဒီးသုးခိၣ်တ့ဝ့ဒီးသုးခိၣ်ဆ့သူၣ် ပှၤခံဂၤသၢဂၤဝဲန့ၣ်န့ၣ် မ့ၢ်ဘၣ်ဖီၣ်န့ၣ် လၢပ KNU အကျါနာ်က့န့ၣ်န့ၣ် ကဘၣ်ဖီၣ်ဝဲဒၣ်ပၣ်ဃုာ်တဘျုးဂၤ, ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ်မၤသကိးဒၣ် အဝဲန့ၣ် လၢပှၤစှၤဂၤဖဲန့ၣ်န့ၣ် အဝဲန့ၣ်မၤသကိးဒၣ် လၢဘၣ်ဃးဒီး အဝဲန့ၣ်မုၢ်ကျိၤဝဲၤကွာ် လၢအတဖိးသဲစးဘၣ်လၢဘၣ်ဃးဒီး တၢ်အိးထီၣ်ဝဲဒၣ်တၢ်တၤကျိၤတၢ်စ့ casino ဒီးတၢ် အဝဲန့ၣ် ကူလဲၤမၤကၤဝဲဒၣ်ပှၤကူပှၤကညီဒီးတၢ်အိးထီၣ်ဝဲဒၣ် အဝဲန့ၣ် တၢ်ဆါလီၤအသူၣ်ဆါလီၤအသးအလီၢ်ဝဲန့ၣ်န့ၣ် ပၣ်ဃုာ်ဝဲဒၣ်ဒီး KNU အခိၣ်အနၢ်တနီၤစ့ၢ်ကီး လၢတၢ်န့ၣ်အဃိဒီး သုးခိၣ်ဆ့သူၣ်မ့ၢ်ဘၣ်ဖီၣ်န့ၣ် ကပၣ်ဃုာ်ဝဲဒၣ်ဒီး ပှၤဖဲန့ၣ်တဘျုးဂၤ လၢ KNU ခိၣ်နၢ်အကျါန့ၣ် ဒီးမ့မ့ၢ်လၢ ပဝဲကညီဖိကဒဲဒဲ ပတၢ်ပာ်သူၣ်ပာ်သးခီဒီး ဒ်သိးဒီးသုးခိၣ်ဆ့သူၣ် အဝဲန့ၣ် ကပူၤဖျဲးဒီးလၢတၢ်မံၤဟးဂီၤသးဟးဂီၤတဘျီညါအံၤန့ၣ်န့ၣ် လၢပဝဲဒၣ်ပတၢ်ထံၣ် လၢယနီၢ်ကစၢ်ဒၣ်ယဲ ယတၢ်ထံၣ်ခီဒီး သုးခိၣ်ဆ့သူၣ်အနီၢ်ကစၢ်ဒၣ်ဝဲ ဒီးပှၤမၤသကိးတၢ်န့ၣ် ကဘၣ်ထုးဖးသးဒီးပယီၤသုးမီၤစိရိၤ, ကဘၣ်ထုးဖးသးဒီးပယီၤသုးမီၤစိရိၤဒီး ကဘၣ်ထုးထီၣ်လံာ်ရၤလီၤဝဲဒၣ်လၢ အခီပညီခီန့ၣ် ပကဖီၣ်လီၤစုမၤသကိးက့ၤတၢ်ဒီး ကညီလၢအဖီၣ်စုကဝဲၤန့ၣ် ကိးဒူၣ်ဒဲး ပမၤသကိးတၢ်သ့လီၤန့ၣ် အခီပညီခီန့ၣ် အတၢ်ပညိၣ်ခီန့ၣ် ကမ့ၢ်ဝဲဒၣ်အခီပညီန့ၣ် မၤသကိးတၢ်ဒီး KTLA နာ်က့မၤသကိးတၢ်သ့လီၤ. မ့မ့ၢ်လၢ မၤသကိးတၢ်ဒီး DKBA ခီဒီး လၢ DKBA အတၢ်ဂဲၤဆၢထၢၣ်အပူၤအံၤန့ၣ် အခီပညီခီန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ အဝဲန့ၣ် ဒုၣ်ဒါအိၣ်လၢအလီၢ်ခံပတဲသ့, ဒီးမ့မ့ၢ်လၢ PC နာ်က့န့ၣ် ဒုၣ်ဒါအိၣ်လၢအလီၢ်ခံပတဲသ့, ဒီးမ့မ့ၢ်လၢ အဝဲန့ၣ် KTLA ခီဒီး ပကတဲယလဲၣ် ဒုၣ်ဒါတအိၣ်လၢအလီၢ်ခံဘၣ်န့ၣ် ပတဲသ့ လၢတၢ်န့ၣ်အဃိဒီး သုးခိၣ်ဆ့သူၣ်မ့ၢ်ထၢၣ်ဒီးလဲၤဒီးရၤလီၤဝဲဒၣ်လၢ အဝဲန့ၣ် ခဲခဲအံၤန့ၣ် ပတမၤသကိးတၢ်ဒီးပယီၤသုးမီၤစိရိၤလၢၤဘၣ်. ပကထုးဖးပသးဒီးပယီၤသုးမီၤစိရိၤ ဒီးပကဖီၣ်လီၤစု မၤသကိးက့ၤတၢ်ဒီး ကညီဖီၣ်စုကဝဲၤန့ၣ် သ့ကိးဒူၣ်ဒဲးလီၤန့ၣ် လၢအကျါန့ၣ် ကပာ်ဃုာ်ဝဲဒၣ်ဒီး KTLA စ့ၢ်ကီး လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲခီဒုး ပကတဲလဲၣ် ပဝဲပှၤကညီဖိ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်မ့ၢ်ဟဲဘၣ်ပပှၤကညီဖိန့ၣ် အဝဲန့ၣ် ပသးန့ၣ်မ့ၢ်ဒၣ်ပှၤကညီလီၤ, သွံၣ်န့ၣ်မ့ၢ်ဒၣ်ကညီလီၤ. လၢတၢ်န့ၣ်အဃိဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုးခိၣ်ဆ့သူၣ်လၢ ထုးဖးသးဒီးပယီၤသုးမီၤစိရိၤဒီး ထုးထီၣ်လံာ်ရၤလီၤလၢ အခီပညီဂီၢ်န့ၣ် ပတဘၣ်ထွဲဘၣ်ဃးဒီး အဝဲန့ၣ်ပယီၤသုးမီၤစိရိၤလၢၤဘၣ်. ပကမၤသကိးက့ၤတၢ်ဒီး ပမၤသကိးက့ၤတၢ်ဒီးကညီဖီၣ် တၢ်စုကဝဲၤန့ၣ် သ့ကိးဒူၣ်ဒဲးလီၤန့ၣ် မ့ၢ်ထုးထီၣ်လံာ်ရၤလီၤဝဲကန့ၣ်န့ၣ် ဒ်န့ၣ်န့ၣ် ယနာ်လၢ အပှၤကလုာ် ကမျၢၢ်ထံဖိကီၢ်ဖိ အါဒၣ်တက့ၢ်န့ၣ် ကဘၣ်သူၣ်ဘၣ်သးဒီးကဆီၣ်ထွဲသုးခိၣ်ဆ့သူၣ် ဒီးမ့မ့ၢ်လၢ KPTV အတၢ်ပာ်ဖျါခီဒုး ဃ့ထီၣ်ဝဲဒၣ်လၢ အခီပညီခီန့ၣ် သုးခိၣ်ဆ့သူၣ်န့ၣ်ကဘၣ် အဝဲန့ၣ်ထုးဖးသးဒီးပယီၤသုးမီၤစိရိၤဒီး ဟဲက့ၤဖီၣ်လီၤစုမၤသကိးက့ၤတၢ်ဒီး KNU ခီဒုး မ့မ့ၢ်လၢယၤတဂၤယတၢ်ဒိကနၣ်ခီဒုး အဝဲန့ၣ် ယတူၢ်လိာ်တမိၣ်သ့သးဘၣ်. ဘၣ်မနုၤလဲၣ်န့ၣ် ခဲခဲအံၤန့ၣ် KNU အခိၣ်အနၢ်န့ၣ် မ့ၢ်ဒၣ်ပှၤလၢအမၤသကိးဒီးပယီၤသုးမီၤစိရိၤလီၤ. KNU အဖီတၢၣ်န့ၣ် မ့ၢ်ဒၣ်တၢ်ကသူၣ်ထီၣ်ဝဲဒၣ် အဝဲန့ၣ်ပယီၤအထံအကီၢ်လီၤ. လၢတၢ်န့ၣ်အဃိဒီး သုးခိၣ်ဆ့သူၣ်မ့ၢ်ထုးဖးသးဒီးပယီၤမီၤစိရိၤ ဒီးမ့ၢ်ဟဲက့ၤမၤသကိးက့ၤတၢ်ဒီး KNU န့ၣ် မ့ၢ်ဒၣ်တၢ်ဒ်အလီၢ်လီၢ်လီၤ. အိၣ်ဒၣ်ဖဲဒၣ်အလီၢ်လီၢ်ဝဲန့ၣ်လီၤ. လၢတၢ်န့ၣ်အဃိဒီး သုးခိၣ်ဆ့သူၣ် မ့ၢ်တမၤတၢ်နီတမံၤမံၤဘၣ်, မ့ၢ်အိၣ်ဒၣ်ဖဲအလီၢ်လီၢ်န့ၣ် အမ့ၢ်ကဟးဂီၤဝဲဒၣ်တစိၤသး သုးခိၣ်ဆ့သူၣ်မ့ၢ်ထုးဖးအသးဒီးပယီၤသုးမီၤစိရိၤ မ့ၢ်ဟဲက့ၤမၤသကိးက့ၤတၢ်ဒီး အဝဲန့ၣ် KNU န့ၣ် မ့ၢ်တၢ်တမံၤဃီလီၤ. မ့ၢ်တၢ်ဒ်အလီၢ်လီၢ်လီၤ. အဝဲအိၣ်ဒၣ်ဖဲအလီၢ်လီၢ်န့ၣ်လီၤ. သုးခိၣ်ဆ့သူၣ်မ့ၢ်ထုးဖးအသးဒီးပယီၤသုးမီၤစိရိၤဒီး မ့ၢ်က့ၤထီဒါက့ၤဝဲဒၣ် ပယီၤသုးမီၤစိရိၤန့ၣ်န့ၣ် ဒီးမ့ၢ်ဖီၣ်လီၤစုမၤသကိးက့ၤတၢ်ဒီး ပှၤလၢအဒုးထီဒါဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ်န့ၣ် သုးခိၣ်ဆ့သူၣ် အမံၤလၢအဟးဂီၤတ့ၢ်လၢအပူၤကွံာ်ဒီးတၢ်လၢအမၤတ့ၢ်ဝဲလၢအပူၤကွံာ်သ့ၣ်တဖၣ်န့ၣ် ကဘၣ်တၢ်ကွၢ်ကပၤအီၤဒီး ကဘၣ်တၢ် အဝဲန့ၣ် သးပ့ၤနီၣ်ကွံာ်အီၤဒီး ကဘၣ်တၢ်ပာ်ပနီၣ်က့ၤအီၤလၢအခီပညီဃီန့ၣ် အတၢ်စံၣ်စိၤတဲစိၤကိးဒံးဂ့ၤလၢအဂ့ၤန့ၣ် အဝဲန့ၣ် ယနာ်အီၤဒ်န့ၣ် ဒီးအါဒၣ်တက့ၢ်န့ၣ် ပဝဲပှၤကညီဖိန့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သးဒ်န့ၣ် ဒီးပှၤလၢအတူၢ်လိာ်တသ့ဘၣ်ခီဒီး ယနာ်လၢကအိၣ်ဒုးကအိၣ်တနီၤ နာ်က့ယဆိကမိၣ်န့ၣ် ပှၤလၢအတူၢ်လိာ်သ့ခီဒီးကအါ တၢ်ဂ့ၢ်တၢတခါ မ့မ့ၢ်တၢ်ဂ့ၢ်ခံခါတခါခီဒုးန့ၣ် ခဲခဲအံၤန့ၣ် ပကလဲၤလၢ KTLA တၢ်ဂ့ၢ် KTLA ခီဒုးခဲခဲအံၤန့ၣ်န့ၣ် အဝဲန့ၣ် ပှၤဒ်တဲဆါ အနီၣ်ဂံၢ်နီၣ်ဒွးဒ်အါထီၣ် ပှၤဒ်တဲဟးဂီၤ အဝဲန့ၣ် အနီၣ်ဂံၢ်နီၣ်ဒွးဒ်အါထီၣ် အဝဲန့ၣ် ယတဲလံလၢအပူၤကွံာ်န့ၣ် အဝဲန့ၣ် ပကကွၢ်လိန့ၢ်ဝဲဒၣ်ကီၢ်သၢဘ့ၣ် ကီၢ်သၢဘ့ၣ်န့ၣ် ပကမ့ၢ်ဝဲဒၣ်ကီၢ်မတၤလဲၣ်န့ၣ် ကီၢ်တၢတဘ့ၣ်န့ၣ် ပကကွၢ်လိန့ၢ်ဝဲဒၣ် ဘယ့နၢ် ဘယ့နၢ်န့ၣ် မၤန့ၢ်က့ၤအထံအကီၢ်န့ၣ် အဝဲသ့ၣ်နာ်က့ဘၣ်ဂုာ်ကျဲးစၢးဝဲလၢာ်ခၢၣ် မၤဝဲလၢာ်သူၣ်လၢာ်သး ကယဲၢ်မ့ၢ်အတၢ်ကူၣ်အိၣ်န့ၣ် ထုးထီၣ်ဝဲခဲလၢာ် ဘၣ်အိၣ်မူလၢတၢ်ပူၤလီၤ. အဝဲန့ၣ် ဘၣ်ဒုးတၢ်လၢတၢ်ပူၤလီၤ. ဘၣ်အိၣ်မူလၢဟီၣ်ခိၣ်လာ်လီၤ. လၢတၢ်န့ၣ်အဃိဒီး တုၤဒၣ်လဲာ်လၢဒၣ် အဝဲန့ၣ် ထံဒိၣ်ကီၢ်လဲၢ်ကီၢ်အမဲရကၤဒွးတဘၣ်လၢၤဘၣ်. အဝဲန့ၣ်ဟ့ၣ်ဝဲအရှုံး ဟ့ၣ်လီၤက့ၤဝဲဒၣ် ဘယ့နၢ်အကီၢ် ပှၤသ့ၣ်တဖၣ်အံၤန့ၣ် အတၢ်ဂုာ်ကျဲးစၢးဒီးအတၢ်ကူၣ်ဒီးအတၢ်ဃူတၢ်ဖိးန့ၣ် ကြၢးအိၣ်ဒီးထံဒီးကီၢ်လီၤန့ၣ် အဝဲန့ၣ် ဘယ့နၢ်ဒိးန့ၢ်ဘၣ်ဒၣ်က့ၤ အထံအကီၢ်လၢအခီပညီဃီန့ၣ် ဒ်ဒုး အမဲရကၤဒ်ဒုး အမဲရကၤဒ်သံ အမဲရကၤဒ်ဒုး အမဲရကၤဒ်သံ လၢတၢ်န့ၣ်အဃိဒီး အမဲရကၤထံၣ်လၢပှၤတကလုာ်အံၤန့ၣ် ကြၢးဒီးအထံအကီၢ်လီၤန့ၣ်ဒီး ဘယ့နၢ်ဒိးန့ၢ်ဘၣ်ဒၣ်က့ၤအထံအကီၢ် အန့ၣ်ပကွၢ်လိန့ၢ်ကီၢ်တၢတဘ့ၣ် လၢအပူၤကွံာ်န့ၣ် ယတဲဝံၤတဘျီလံ. ဒီးကီၢ်ခံဘ့ၣ်တဘ့ၣ်ဃီန့ၣ် နီၢ်ခိရံယါ နီၢ်ခိရံယါန့ၣ် အဝဲဒၣ်န့ၣ် တဟ့ၣ်လီၤဝဲဒၣ်တၢ်ဂီၤစုဂီၤခီနုာ်လီၤလၢအဝဲန့ၣ် အထံအကီၢ်ဘၣ်. တၢ်ကစီၣ်တၢ်ပဲာ်အၢပဲာ်သီ တၢ်နၢ်ဟူလၢအတကြၢးတဘၣ်ဘၣ်သ့ၣ်တဖၣ်န့ၣ် တပျဲနုာ်လီၤဝဲလၢတၢ်ကစီၣ် တပျဲနုာ်လီၤဝဲလၢအထံအကီၢ်ပူၤဘၣ်. တဒုးနၢ်ဟူအထံဖိကီၢ်ဖိ တဒုးနၢ်ဟူအသုးမုၢ်သံၣ်ဘိဘၣ်. တၢ်လၢအဒုးနၢ်ဟူအထံဖိကီၢ်ဖိဒီးအသုးမုၢ်သံၣ်ဘိန့ၣ် ထဲဒၣ်လၢ အဝဲသ့ၣ်အတၢ်ကစီၣ်ဒီး အဝဲသ့ၣ်တၢ်အထံကီၢ်အတၢ်ဂ့ၢ်တၢ်ကျိၤဒီးအတၢ်ကစီၣ်လၢအဂ့ၤလဲလဲလီၤ. အတၢ်ကစီၣ်လၢအမၤမုာ်ထံဖိကီၢ်ဖိအသးလီၤ. လၢတၢ်န့ၣ်အဃိဒီး ထဲအသုးမုၢ်သံၣ်ဘိဒီး ထဲအထံဖိကီၢ် ကီၢ်ဖိန့ၣ် ဒီးအသုးမုၢ်သံၣ်ဘိဒီးအထံဖိကီၢ်ဖိန့ၣ် ဃူဂ့ၤမးဒီး အသုးမုၢ်သံၣ်ဘိဖးညါန့ၣ် အါဝဲဒၣ်ဂီၢ်မုၢ်ဂီၢ်ပၤ လၢတၢ်န့ၣ်အဃိဒီး ပဝဲဒၣ် KTLA နာ်က့န့ၣ်န့ၣ် ပကမၤပတၢ်မၤ, တၢ်မ့ၢ်တီၢ်လီၤပှီၢ်ပှၤ, တၢ်မ့ၢ်ဆီၣ်လီၤဃံၤပှၤ, တၢ်မ့ၢ် အဝဲန့ၣ် တဲအၢတဲသီပှၤ ပဲာ်အၢပဲာ်သီပှၤ ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ် KTLA ကီၢ်သူလ့ၤသုးမုၢ်ဒိၣ် ပကမၤကီၢ်သူလ့ၤသုးမုၢ်ဒိၣ်အတၢ်မၤ, ဒီးကီၢ်သၢဘ့ၣ်တဘ့ၣ်ခီန့ၣ် အံၣ်စရ့လး, အံၣ်စရ့လးန့ၣ် မုၢ်တနံၤလၢအံၣ်စရ့လးမၤန့ၢ်က့ၤအထံအကီၢ်န့ၣ် ကယဲၢ်မ့ၢ်အံၣ်စရ့လးန့ၣ် ရၤလီၤသးလၢဟီၣ်ခိၣ်ချၢခဲလၢာ်, ကီၢ်ပူၤကီၢ်ချၢလၢဟီၣ်ခိၣ်ဒီဖျၢၣ်ညါ, အဝဲန့ၣ်ပာ်ဖှိၣ်ထီၣ်က့ၤသး မၤသကိးက့ၤတၢ်ဒီး တဂၤလၢအသနၢၣ်ဒၣ်ဝဲ, နၤနမၤသ့မနုၤလဲၣ် ယၤယမၤသ့မနုၤလဲၣ် ပာ်ဖှိၣ်ထီၣ်က့ၤသး တဂၤလၢအတၢ်သ့တၢ်ဘၣ်ဒီး အဝဲန့ၣ် အံၣ်စရ့လးမၤန့ၢ်က့ၤအထံအကီၢ် ဒ်န့ၣ်အသိးန့ၣ် ပှၤကညီတကလုာ်အံၤန့ၣ် ပကမၤဒိးဝဲဒၣ်ကီၢ်သၢဘ့ၣ်ဝဲန့ၣ် ခဲခဲအံၤန့ၣ် ခီဖျိလၢ KTLA ဂဲၤဆၢထၢၣ်လၢတၢ်မ့ၢ်တၢ်တီအဃိန့ၣ်န့ၣ် ပှၤမ့ၢ်သီၣ်ဝံသဲကလၤ, ပှၤမ့ၢ်တီၢ်လီၤပှီၢ်, ပှၤမ့ၢ်ဆီၣ်လီၤဃံၤ, ပှၤမ့ၢ်တဲအၢတဲသီဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ်န့ၣ် အဝဲန့ၣ် အနီၣ်ဂံၢ်နီၣ်ဒွးအါထီၣ်မးမးလီၤ. ခဲခဲအံၤန့ၣ် သုးမုၢ်သံၣ်ဘိဟဲနုာ်လီၤအသီဒီဒူၣ်, အဝဲန့ၣ် ပိာ်မုၣ်ပိာ်မုၣ် ပိာ်ဒံၣ်ပိာ်ခွါ, အဝဲန့ၣ် ဟဲနုာ်လီၤသုး, အဝဲန့ၣ်န့ၣ် တနီၤဃီန့ၣ် ကဲဝဲဒၣ်ကသံၣ်သရၣ်မုၣ်အပိာ်မုၣ် ဟဲနုာ်လီၤကဲဝဲဒၣ် KTLA အသုးကသံၣ်သရၣ်မုၣ်, တနီၤနီၤဃီန့ၣ် ဟဲနုာ်လီၤကဲဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်, လၢတၢ်န့ၣ်အဃိဒီး အဝဲသ့ၣ်လိၣ်ဘၣ်တၢ်ဆီၣ်ထွဲမၤစၢၤဒီး တကတီၢ်ညါအံၤန့ၣ် ယကရၤလီၤစ့ၢ်ကီးဒီး ယကအိးထီၣ်တၢ်မၤစၢၤဒီး ပှၤလၢမ့ၢ်ထံၣ်ဘၣ်တၢ်ဂီၤမူ ဒီး ပှၤလၢမ့ၢ်ထံၣ်ဘၣ်ယတၢ်ကစီၣ်အံၤန့ၣ်ဒီး အခီပညီဃီန့ၣ် ပကဆီၣ်ထွဲသကိး ဆှၢလီၤသကိးစ့လၢ အဝဲန့ၣ် KTLA ဝဲၤလီၢ်ခိၣ်သ့ၣ်အဘဲန့ၣ်ဒီး အဝဲသ့ၣ်က တၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒ်လဲၣ်န့ၣ်ဒီး အဝဲသ့ၣ်ကကွၢ်ရဲၣ်ကျဲၤဒၣ်ဝဲ, ဒီးတနီၤဃီန့ၣ်န့ၣ် အဝဲဒၣ်တခါဃီန့ၣ်န့ၣ် အဝဲသ့ၣ်ခဲခဲအံၤန့ၣ် အဝဲန့ၣ် မၤပျီထီၣ်ဝဲဒၣ်တၢ်ပျီတဘ့ၣ်, ကထံၣ်ဝဲဒၣ်တၢ်ပျီတဘ့ၣ်န့ၣ်န့ၣ် ကအိးထီၣ်ဝဲဒၣ်သုးတၢ်သိၣ်လိအလီၢ်, ကအိးထီၣ်ဝဲဒၣ်သုးတၢ်သိၣ်လိအလီၢ်န့ၣ်န့ၣ် လိၣ်ဘၣ်တၢ်ပျီဖးလဲၢ်တဘ့ၣ်, လၢလိၣ်ဘၣ်တၢ်ပျီဖးလဲၢ်တဘ့ၣ်အဃိန့ၣ်န့ၣ် အဝဲသ့ၣ်မ့ၢ်ထံၣ်ပျီထီၣ်ဝဲန့ၣ်န့ၣ် ကလၢာ်ဝဲဒၣ်စ့ dollar န့ၣ် တမၢဘျဲၣ် ဘီဆူခံမၢအဃိန့ၣ်ဒီး တကတီၢ်ညါယဟဲပာ်ဖျါထီၣ်ဒီး ပှၤလၢအမ့ၢ်အဲၣ်ဘၣ် KTLA ဒီး ပှၤလၢမ့ၢ်အဲၣ်ဘၣ်ကီၢ်သူလ့ၤသုးမုၢ်ဒိၣ်ဒီး လီၢ်ကီထံလီၢ်ကီကီၢ်သ့ၣ်တဖၣ်ဒီး အဲၣ်ဒိးဆီၣ်ထွဲသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး အခီပညီ ကဟ့ၣ်ဂံၢ်ဟ့ၣ်ဘါဒီး နုာ်လီၤလၢတၢ် ပကတဲလဲၣ် တၢ်ဟ့ၣ်ဂံၢ်ဟ့ၣ်ဘါ တၢ်တိစၢၤမၤစၢၤလၢတၢ်ဆီၣ်ထွဲ လၢပူဖိစ့ဖိန့ၣ် မ့ၢ်ဒၣ်ယတၢ်ပာ်ဖျါလၢတကတီၢ်ညါအံၤန့ၣ်လီၤ. အဝဲန့ၣ် KTLA န့ၣ် ပကတဲလဲၣ် ပှၤဒ်တဲဆါဒီး အဂံၢ်အဘါဒ်ဆူၣ်ဒီး ပှၤဒ်တဲဆါဒီး အဝဲန့ၣ် အနီၣ်ဂံၢ်နီၣ်ဒွးဒ်အါဒီး ဘၣ်မနုၤလၢအနီၣ်ဂံၢ်နီၣ်ဒွးဘၣ်အါထီၣ်လဲၣ်န့ၣ်ဒီး ပမ့ၢ်က့ၤကွၢ်က့ၤ KNU အတၢ်လဲၤကျဲ KNU အတၢ်တီခိၣ်ရိၣ်မဲ အနံၣ် 76 နံၣ်လံဝဲအံၤန့ၣ်ဒီး မ့မ့ၢ်ဒ်သိးဒီး တၢ်အီၣ်တၢ်အီဒ်သိး ထံဖိကီၢ်ဖိနာ်က့ ဒွးဝဲဘၣ်လံ. အဆံးဆံးအါ အဆၢဆံးအါ အခၣ်ဆံးအါ ဆံးအဆၢအခၣ်အဘျါအဟီန့ၣ် ထံဖိကီၢ်ဖိဒီးကမျၢၢ်သ့ၣ်ညါလံအဃိဒီး ပှၤဒ်တဲဆါ KTLA ဒီး KTLA အနီၣ်ဂံၢ်နီၣ်ဒွးဒ်အါထီၣ် ပှၤဒ်ဟဲနုာ်လီၤကဲ KTLA လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် KTLA ကီၢ်သူလ့ၤအသုးမုၢ်ဒိၣ်ကိးဂၤဒဲး KTLA ကီၢ်သူလ့ၤအပဒိၣ် ပှၤတီခိၣ်ရိၣ်မဲ ပှၤဘၣ်မူဘၣ်ဒါလၢတၢ်ဖီခိၣ်ကိးဂၤဒဲးန့ၣ် ပကဂဲၤဆၢထၢၣ်အီၤဂၢၢ်ဂၢၢ်ကျၢၤကျၢၤ ဒီးပ သူၣ်တဘၣ်ဟးဂီၤ သးတဘၣ်ဟးဂီၤတဂ့ၤ ဒီးပက အဝဲန့ၣ် လဲၤလိၤလိၤဆူပဖီတၢၣ်လၢတၢ်ကသူၣ်ထီၣ်ဝဲဒၣ် အဝဲန့ၣ် ကီၢ်သူလ့ၤ လၢအမ့ၢ်ဝဲဒၣ်ကညီအကီၢ်န့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သး ပဲာ်အၢပဲာ်သီလိာ်သးတဂ့ၤ တဲဆူးတဲဆါလိာ်သးတဂ့ၤဒီး အဝဲန့ၣ် ဂီၤစုဂီၤခီလိာ်သးတဂ့ၤ မ့မ့ၢ်တခီန့ၣ် ပကပာ်လီၤပသးလၢယၤအံၤန့ၣ် ယမ့ၢ်ကညီ ယကြၢးအိၣ်ဒီးယထံယကီၢ် ယကြၢးအိၣ်ဒီးကညီအကီၢ် လၢတၢ်န့ၣ်အဃိဒီး ပကပာ်ဖှိၣ်ထီၣ်ပသးဃူဃူဒီး ပကမၤသကိးဃူဃူ မ့မ့ၢ်လၢဒၣ် KNU ခီဒီး အကီၢ်ခိၣ်မ့မ့ၢ်ဒၣ် ဆၢကတီၢ်ခဲခဲအံၤဒီးအဖီတၢၣ် မ့မ့ၢ်ဒၣ် ဆၢကတီၢ်ခဲခဲအံၤအဖီတၢၣ်ခီဒီး ပကတဲယလဲၣ် တၢ်မိၣ်န့ၢ်သါလီၤတဒ်သိးပှၤဘၣ်. မ့မ့ၢ်ပဝဲဒၣ် ကညီလၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်ခီန့ၣ် ပဖီတၢၣ်ပတၢ်မိၣ်န့ၢ်သါလီၤန့ၣ် ဒ်သိးဒီးကီၢ်ခိၣ်စီၤဘးအူကၠံဒါလီၤဝဲ အကျဲအသနူ အတၢ်မိၣ်န့ၢ်သးလီအသိးလီၤ. လၢတၢ်ကဘၣ်သ့ၣ်ညါပာ်ပနီၣ်ဝဲဒၣ်ကညီအကီၢ်, ဒီးကညီန့ၣ်ကဘၣ်စံၣ်ညီၣ်တီန့ၢ်အဘူးအတီၢ်ဒၣ်ဝဲ ကတိၤတၢ်ပာ်လီၤစုကဝဲၤအဂ့ၤတဂ့ၤ, ပကဂဲၤဆၢထၢၣ်သကိးဃူဃူဖိးဖိး, ဒီးမ့မ့ၢ်လၢ BGF တခီဒုဒီး မ့ၢ်ဟဲက့ၤမၤသကိးက့ၤတၢ်ဒီး KNU ခီဒု မ့ၢ်ဒၣ်အိၣ်ဒၣ်တၢ်ဖဲအလီၢ်လီၢ်န့ၣ်လီၤ. ယတၢ်ဘုၣ်အီၤဒ်န့ၣ် ဘၣ်မနုၤဃိလဲၣ်န့ၣ် KNU ခီန့ၣ်န့ၣ် မၤသကိးတၢ်ဒီး အဝဲန့ၣ် မင်းအောင်လှိုင် ပယီၤသုးမီၤစိရိၤ မၤသကိးတၢ်ဒီး NUG ဒီးအဆီစိကံ BGF မ့ၢ်ဟဲက့ၤမၤသကိးက့ၤတၢ်ဒီး အဝဲန့ၣ် KNU န့ၣ် မ့ၢ်ဒၣ်တၢ်လၢအိၣ်ဒၣ်တၢ်ဖဲအလီၢ်လီၢ်န့ၣ်လီၤ. မ့မ့ၢ်တခီန့ၣ် ဒ်သိးဒီး အမံၤအသး လၢအဟးဂီၤတ့ၢ်လံသ့ၣ်တဖၣ် ကလီၤမၢ်ကွံာ်အဂီၢ်န့ၣ် ကဘၣ်ထုးဒီးလံာ်ရၤလီၤဝဲဒၣ်လၢ ထုးဖးအသးဒီးပယီၤသုးမီၤစိရိၤလံ, ထုးဖးအသးဒီး NUG လံ, ထုးဖးအသးဒီး နဝတ နအဖ မအလ လံ. ခဲခဲအံၤန့ၣ် ပကဂဲၤဆၢထၢၣ်ဒီးမၤကညီဖိအတၢ်မၤ ပကဖီလာ်စုဒီး ပှၤဖီၣ်တၢ်စုကဝဲၤလၢအဂဲၤဆၢထၢၣ်ထီဒါဝဲဒၣ်ပယီၤသုးမီၤစိရိၤန့ၣ်လီၤန့ၣ်ဒီး အခီပညီကီးသုးခိၣ်ဆံသူၣ်န့ၣ် ကဘၣ်တၢ်ကွၢ်ကပာ်ကွံာ်အီၤလၢတၢ်ဖံးတၢ်မၤလၢအမၤတ့ၢ်ဝဲလၢအပူၤကွံာ်သ့ၣ်တဖၣ်န့ၣ် ပနာ်အီၤဒ်န့ၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တၢ်ဂ့ၢ်ခံခါလၢယသးအိၣ်ဟဲပာ်ဖျါန့ၣ် မ့ၢ်ဒၣ်တၢ်ဂ့ၢ်ခံခါဝဲအံၤလီၤ. ပကဂဲၤဆၢထၢၣ်သကိးဃူဃူဖိးဖိး လၢကညီနီၢ်တယၢ်တဘ့ၣ်ဃီအဖီလာ်ဒီး ပကလဲၤဃီၤ တုၤတုၤလၢပဖီတၢၣ်န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးတၢ်ပာ်ဖျါန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤကျၢၤတ့ၢ်က့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.